Welcome to ကညီတၢ်ကစီၣ်ကစၢ် YouTube channel. ကဲ, hello, ပုၢ်ဖိဝဲၢ်ဖိသမူသကိးဧၢ, ဟဲကဒီးလံ. အဝဲဒၣ် ပသးတဲဂုာ်ဒီးသုတၢ်တဲဖိတယုၢ်, တၢ်တဲဖုၣ်ကိာ်ဖိ တၢ်တဲလီၤနံၤဖိတယုၢ်, မ့ၢ်အဝဲန့ၣ် တချုးလၢပလဲၤဒံးလၢပတၢ်တဲ သူၣ်ဖှံသးညီလိာ်သးဒံးဘၣ်ဒီး ပကဆၢဂ့ၤဆၢဝါလိာ်ပသးကိးနီၢ်ဂၤဒဲးနီၤ, တၢ်ကိၢ်မ့ၢ်ဂ့ၤ တၢ်စူၤမ့ၢ်ဂ့ၤ, တၢ်ယီၤမ့ၢ်ဂ့ၤ, တၢ်ဂိၢ်မ့ၢ်ဂ့ၤ, သုကပူၤဖျဲးဒီးတၢ်ဆူးတၢ်ဆါ တၢ်ဆူးဒိၣ်တၢ်ဆါအၢ ကလုာ်ကလုာ် မ်သုကအိၣ်ဆူၣ်အိၣ်ချ့မၤနၢၤအီၤကဲကိးနီၢ်ဂၤဒဲး, မုာ်မုာ်ခွါခွါ ဖိဒံဖိသၣ်သူၣ်က့သးပှၢ်, မုာ်တုာ်ကွၢ်တီ အဝဲန့ၣ်မ့ၢ်တၢ်ဆၢဂ့ၤဒီး ဆၢမုၢ်လၢ် လၢသုကအိၣ်ဆူၣ်အိၣ်ချ့ ပူၤဖျဲးဒီးတၢ်ကီတၢ်ခဲန့ၣ်တက့ၢ်နီၤ. ကဲ ခဲအံၤန့ၣ် ပကတဲသုဒီးတၢ်တဲဖိတယုၢ်ကဒီး တၢ်တဲဖိတခါ, အဝဲန့ၣ် တၢ်တဲဝဲဒၣ်အိၣ်တဘျီတဘျီနီၤ. အဝဲန့ၣ် တၢ်အိၣ်ဖှိၣ်ဖိ တၢ်အိၣ်ဖှိၣ်အိၣ်ဝဲဒၣ်တဖုတဒူၣ်နီၤ, တဖိ, ပကိးလၢတၢ်အိၣ်ဖှိၣ်အိၣ်ဝဲဒၣ်တဖိ အဝဲန့ၣ် အတၢ်အိၣ်ဖှိၣ်သရၣ်န့ၣ်, အတၢ်အိၣ်ဖှိၣ်သရၣ်န့ၣ် လုၢ်အီၣ်လုၢ်အီလၢ တၢ်ဟ့ၣ်ဂံၢ်ဟ့ၣ်ဘါ လၢကစၢ်ယွၤကလုၢ်ကထါ, အဃိန့ၣ် အဝဲ တၢ်အိၣ်ဖှိၣ်ဖုန့ၣ်ဒိၣ်ထီၣ်ထီထီၣ်, သူၣ်ဖးသးဖးဂ့ၤမး, တၢ်ဘူၣ်ထီၣ်ဘါယွၤတၢ် လၢတၢ်စူၢ်တၢ်နာ်တပၤပှၢ်လဲၤထီၣ်လဲၤထီဂ့ၤမး, ဒီးအိၣ်ဒီးဂၤတခီဒီးအတၢ်အိၣ်ဖှိၣ်နီၤ, အတၢ်အိၣ်ဖှိၣ်သရၣ်ကဒီး ဆိးက့ထီၣ်ကမဲကမီၤ, ဒီးသးသမူန့ၣ်ဟးထီၣ်ကွံာ်ဝဲနီၤ, တၢ်တဲဝဲ, သးသမူန့ၣ်ဟးထီၣ်ကွံာ်ဝဲဘျီဒီး န့ၣ်ဘျီဒီး မၤတဘၣ်လီၤ, တၢ်အိၣ်ဖှိၣ်ဖိန့ၣ် လီၢ်ကီဘၣ်ဒိၣ်မး ကိးဂၤဒဲးဒီးဖိဒံဖိသၣ်နီၤ, တၢ်အဲၣ်ဘၣ်ဒိၣ်မး, အဝဲမ့ၢ်ပၢဆှၢတၢ်န့ၣ် မုာ်ဘၣ်ပှၤကိးဂၤဒဲးမး, တၢ်ဟ့ၣ်ဂံၢ်ဟ့ၣ်ဘါန့ၣ် မုာ်ဘၣ်ပှၤကိးဂၤဒဲးအသူၣ်အသးအဃိန့ၣ်, သးသမူဟးထီၣ်ကန့ၣ်ဘျီဒီး တၢ်အိၣ်ဖှိၣ်ဖိသ့ၣ်တဖၣ်န့ၣ် သူၣ်ဘၣ်ဖှီၣ်သးဘၣ်ဖှီၣ် ဒီးပမၤတသ့ဘၣ်, ဆိကမိၣ်လၢပသးပမၤသ့ဘၣ်, တၢ်သံတၢ်မူၤယၤတအိၣ်လၢပစုဘၣ်, အဃိန့ၣ် တၢ်အိၣ်ဖှိၣ်သးပှၢ်ဒီး အိၣ်တနံၤ တၢ်ဆၢကတီၢ်ဘၣ်လၢပတဲယၤလဲၣ်, တၢ်အိၣ်ဖှိၣ်သရၣ်တအိၣ်လၢၤဘၣ်ဘျီဒီး အဝဲ ကဟံးန့ၢ်မူဒါအဂီၢ်ဒီး ဟံးဝဲတဘူးက့ဘၣ် ပတဲတ့ၢ်မးနီၤ, ဟံးဝဲတသ့က့ဘၣ် တဘူးက့ဘၣ်ယၤန့ၣ်ဘျီဒီး တဲဝဲဒၣ်လဲၤထီၣ်လၢတၢ်မဲာ်ညါဘျီဒီး တဲလီၤဝဲလၢတၢ်အိၣ်ဖှိၣ်ဖိဘျီ, ကဲပဘၣ်ဃုထၢထီၣ်က့ၤ တၢ်အိၣ်ဖှိၣ်သရၣ်လီၤနီၤ, အဃိန့ၣ် ပှၤလၢအဲၣ်ဒိးဃုထၢအသးလၢတၢ်အိၣ်ဖှိၣ်သရၣ်န့ၣ်သ့လီၤ, လၢတၢ်အိၣ်ဖှိၣ်ပူၤ, လၢတၢ်ချၢမ့ၢ်ဂ့ၤ ကဲ ကၠီညါလီၤကန့ၣ်, ကၠီညါလီၤကန့ၣ်ဘျီဒီး ပှၤဒိးဃုထၢအသးဒီးအိၣ်က့ၤ, ဒိးဃုထၢအသးဒီး ပှၤ ဃုထၢဝဲဒၣ် ဃုထၢဝဲဒၣ်တဂၤလီၤမး လိၣ်ဘၣ်တဂၤန့ၣ်, ကဲ တုၤလၢတၢ်ဃုထၢဘၣ်လီၤဒီး ပှၤအိၣ်တဂၤ, တၢ်အိၣ်ဖှိၣ်လၢ ပတမ့ၢ်တၢ်အိၣ်ဖှိၣ်သရၣ်ယဲဘၣ် တၢ်တဂၤန့ၣ်, အဝဲန့ၣ် အဲၣ်ဒိးကဲဝဲဒၣ်တၢ်အိၣ်ဖှိၣ်သရၣ်မး, ခဲန့ၣ်ဟါလါလဲ ပတဲတၢ်အိၣ်ဖှိၣ်သရၣ်တဂၤန့ၣ် ကၠီညါလီၤဝဲအလါလဲနီၤ, ကဲ ပကဟ့ၣ်အီၤလါလဲထဲန့ၣ်ထဲန့ၣ်နီၤ ပဃုထၢအသီမ့ၢ်န့ၢ်န့ၣ်, အဝဲဒၣ်ပှၤတဂၤနၢ်ဟူချုးဝဲဒီး လဲၤမၤက တုၤလၢတၢ်ဃုထၢဘူးထီၣ်ဘျီဒီး အဝဲကယဲၢ်ကယဲၢ်ထီၣ်သးဘျီ ကူထီၣ်ကၤထီၣ်ဝါမုၢ်ဝါစဲးသဲးနီၤ, အဝဲလဲၤဃုဒိးဃုထၢသးဃဲနီၤ, ပှၤဃုထၢသးဒုးကဘၣ်မ့ၢ်သၢဂၤလွံၢ်ဂၤယဲၢ်ဂၤလၢန့ၣ်ညါ, ဘၣ်ဆၣ်ပှၤတန့ၢ်နီတဂၤ န့ၢ်လၢအဝဲတဂၤဟီဒီး, နခီန့ၣ် အဘါထုကဖၣ်တၢ်တဘၣ်က့ဘၣ်တၢ်တဂၤန့ၣ်, အတလဲၤထီၣ်ဘူးတၢ်မဲာ်ညါက့ဘၣ်, အဃိန့ၣ် အဝဲလိၣ်လီၤကီဝဲဒၣ်လါလဲလၢဂ့ၤမး အဲၣ်ဒိးတဲန့ၣ်, ဝဲန့ၣ်ဃုထၢသးန့ၣ်ဘျီဒုးဒီး ကမၤဝဲဒီးမၤဝဲတဘၣ်နီတမံၤ, ကဲတဲတဲတနွံန့ၣ် အဝဲဒၣ် တၢ်အိၣ်ဖှိၣ်သးဝးဘိးဘၣ်သ့ၣ်ညါလီၤဝဲဒၣ် ပတၢ်အိၣ်ဖှိၣ်သရၣ်အသီဒုးန့ၢ်လံနီၤ, န့ၢ်ဘျီန့ၣ် အဝဲဟ့ၣ်လီၤက့ၤတၢ်စိတၢ်ကမီၤလၢတၢ်အိၣ်ဖှိၣ်သရၣ်ဂၤန့ၣ်, တၢ်အိၣ်ဖှိၣ်သရၣ်အသီဂၤန့ၣ်အစု, ကဲပဟ့ၣ်လီၤက့ၤတၢ်ဆၢကတီၢ်အးလီၤက့ၤအီၤလၢလၢပှဲၤပှဲၤလီၤ တဲဝဲ န့ၣ်ဘျီကဲ တၢ်အိၣ်ဖှိၣ်သရၣ်အသီလဲၤထီၣ် ကူထီၣ်ကၤထီၣ်စဲးဒီးဆ့မုၢ်ဆ့ပျိအါ, ကဘၣ်မ့ၢ်ကယဲၢ် တၢ်အိၣ်ဖှိၣ်သရၣ် တၢ်အိၣ်ဖှိၣ်ဖိတဲလိာ်သးကသွံကဖၣ်, ကဘၣ်မ့ၢ်လၢယဲနၤ, အလီၢ်လံၤဒီး အလီၢ်လံၤလီၤမၢ်ဒီးအသီပၢၢ်ထီၣ်နီၤ တၢ်ဆိၣ်ဂ့ၤလီၤတဲဝဲနီၤ လဲၤထီၣ်ဘျီဒီး ကဲ တဲဝဲဒၣ် တၢ်အိၣ်ဖှိၣ်ဖိ တဲဝဲဒၣ် တၢ်လၢ တၢ်န့ၣ်ကစံးဘျုးစံးဖှိၣ်တၢ်တစဲးတမှဲၤမး, ကဲ တၢ်တနံၤညါအံၤန့ၣ် တၢ်လၢယကတဲသုန့ၣ် မ့ၢ် သုသ့ၣ်ညါဧါ တဲဝဲ တၢ်အိၣ်ဖှိၣ်ဖိတၢ်တဲဆၢက့ၤ ပတသ့ၣ်ညါဘၣ် သရၣ်ဧၢ, ဝဲတဲ သုမ့ၢ်တသ့ၣ်ညါဘၣ်န့ၣ် က့ၤဃုသ့ၣ်ညါအီၤ တဲဝဲ, က့ၤဃုသ့ၣ်ညါခဲကီၢ်တနွံန့ၣ် ဟဲတဲပျးယၤ တဲဝဲ, တနွံညါပပျၢ်တၢ်ဘါယၤလီၤဒီး ယကတဲဒၣ်ခဲသုတသ့ၣ်ညါဒီး, အဃိန့ၣ်ပပျၢ်ယတၢ်ဘူၣ်တၢ်ဘါလီၤ, က့ၤ ဟ့ၣ်ဒီး တၢ်အိၣ်ဖှိၣ်ဖိဒီးတဲကသွံကဖးလီၤဒီး တၢ်အိၣ်ဖှိၣ်သရၣ်ဒီးကလီၤ, ကတဲဒၣ်ဒီးပတသ့ၣ်ညါဘၣ်ဒီး အဝဲက့ၤလိာ်ပျၢ်လိာ်တၢ်ဘါ န့ၣ်ဘျီ မၤတဘၣ်လၢ မၤခိးကွၢ်ဒီးအသီတနွံ, တၢ်အိၣ်ဖှိၣ်ဖိကျါဟ့ၣ်ကူၣ်လိာ်သး, နဲလၢန့ၣ်ပာ်န့ၣ် ခိၣ်ဆ့ၣ်နီၤလၢန့ၣ်ပာ်န့ၣ် တဲနၤလၢသ့ၣ်ညါ လ့ပာ်န့ၣ် တဲလၢသ့ၣ်ညါဘၣ်, ကွၢ်တၢ်အိၣ်ဖှိၣ်သရၣ်ကမၤဒ်လဲၣ်, ကဲ န့ၣ်ဘျီန့ၣ် တၢ်ဆၢတၢ်ဘါတၢ်အိၣ်ဖှိၣ်သရၣ်လဲၤဟံးန့ၢ်အလီၢ်, ဟံးန့ၢ်မူဒါ, ကဲ တၢ်လၢ တၢ်အိၣ်ဖှိၣ်ဖိသ့ၣ်ဧၢ တဲဝဲ တၢ်လၢယကတဲတနံၤညါမ့ၢ်သုသ့ၣ်ညါဧါ တဲဝဲ, ဟူထီၣ်လၢအဝဲပာ်ဒီး သ့ၣ်ညါဘၣ် တဲဝဲ ခိၣ်ဆ့ၣ်နီၤလၢအဝဲသရိန့ၣ်, သ့ၣ်ညါဘၣ်ရၣ်ဧၢ တၢ်ကတဲထီၣ်ဒီး သုမ့ၢ်တသ့ၣ်ညါက့ၤဒီး ကတဲဝဲဒ်န့ၣ်ဒီး, ဘျီ လၢန့ၣ်ပာ်တဲ အၢ သ့ၣ်ညါရၣ်, တၢ်ခုဒိၣ်မးလီၤ တဲဝဲ, ပှၤလၢအသ့ၣ်ညါသ့ၣ်တဖၣ်န့ၣ် တဲပျးပှၤညီလၢအတသ့ၣ်ညါဘၣ်ကျါန့ၣ် တဲဝဲ, အဃိန့ၣ် ခဲယဲန့ၣ် ယကက့ၤလီၤလီၤ, အဃိန့ၣ် တဲပျးလီၤက့ၤသုသး တဲဝဲ, ပှၤလၢအသ့ၣ်ညါကျါန့ၣ် တဲက့ၤပှၤညီလၢတသ့ၣ်ညါဘၣ်ကျါန့ၣ် တဲဝဲ, အဝဲကွံထီၣ်ထၢၣ်ဒီးက့ၢ်ပာ်ပူၤဒီး တၢ် အဝဲန့ၣ် အတၢ်ပှဲၤလံခံနွံလံ, တလါမ့ၢ်ပှဲၤမး ပှၤဟ့ၣ်အီၤ အဝဲလါလဲမး ကိၣ်ပှ့ၤမး, အဝဲဆိကမိၣ်လၢခိၣ်နူာ်လဲၤလိယၤနၤ မၤဂၤတနွံဘၣ်မၤဒ်လဲၣ်တၢ်အံၤ, ကဲတၢ်အိၣ်ဖှိၣ်ဖိဒုးကအံၣ်ကၠီဒီး တဲပျးလိာ်သးကၠီလီၤဒီး တၢ်အိၣ်ဖှိၣ်သရၣ်ပမၢဟဲလုၢ်အီၣ်လ့အီၣ်ပှၤဒီး တဘျီဒီးကၢ်အံၤ ခံဘျီဒီးကၢ်အံၤ မၢပတဲပျးလီၤက့ၤသးလိၣ်ဘၣ် ဘျီဒီးမၤဒီးတနွံ တၢ်ဆၢကတီၢ်ဘၣ်, တၢ်ဆၢကတီၢ်ဘၣ်လီၤဒီး အဝဲန့ၣ် ဟဲထီၣ်ဘျီဒီး တဲ တဲဝဲ, ပူၤခံနွံဒီး ပလဲၤခီဖျိဝံၤလံ တဲဝဲ, မၤကဒီးအသီတနွံလံ, စံးဘျုးစံးဖှိၣ်ဘၣ်, တၢ်ကဲသၢနီၤ, ကဲ တဲဝဲ ခဲအံၤန့ၣ် တချုးလဲၤဒံးဆူတၢ်ဘူၣ်တၢ်ဘါဘၣ်ဒီး ပကဘါထုကဖၣ် တၢ်လၢဘါထုကဖၣ်ယၤ ပဘၣ်ဘံမဲာ်ကိးဂၤလီၤမး ဆိကမိၣ်နီၤ, ဃ့ဒၣ်ကန့ၣ် ဘါထုကဖၣ် တဲဝဲဒၣ်, ဘါဝဲတၢ်အိၣ်ဖှိၣ်ဖိလၢဘံၣ်လီၤမဲာ်ဆူၣ်လီၤခိၣ်ကီၢ်ဂၤဒီး အဝဲဝံထီၣ်ဂုၢ်လီၢ်ထၢၣ်န့ၣ် က့ၤမးပာ်ပီဆူဘၣ်န့ၣ်, လၢဒီးဘါထုကဖၣ်ဒီး တၢ်ထုကဖၣ်တသီၣ်ထီၣ်လၢၤနီတဘျီဒီး သရၣ်ဂၤမၤကၠီလီၤဒီး ဘံၣ်ကမဲာ်တကဲလၢၤဒီး ကွၢ်ထီၣ်အံၤတၢ်အိၣ်ဖှိၣ်သရၣ်တဂၤလဲၤလဲၤဖဲလဲၣ်, ဝ့ၢ်ကိးလီၤသး တၢ်အိၣ်ဖှိၣ်သရၣ် တၢ်အိၣ်ဖှိၣ်ဖိကျါန့ၣ်, ဒီးတၢ်အိၣ်ဖှိၣ်သရၣ်လဲၤက့ၤဖဲလဲၣ် တထံၣ်လၢၤဒီး တပကယၤဘၣ်ယဲဧါ, ကဘါထုကဖၣ်ဒီး ခိးလဲၤလိဒီး တသီၣ်ထီၣ်လၢၤနီတဘျီ, ခဲလီၤမၢ်ဒီးအ့ၣ်ဆံၣ် မၤက့ၤကၠီလီၤ တဲဝဲ, သ့ၣ်ညါလၢၤဘၣ်တဲဝဲ, န့ၣ်ဘျီဒီး တၢ်အိၣ်ဖှိၣ်သရၣ်ဂၤဒီး နခီဒၣ်မၤ အမၤတၢ်တဘၣ်နီတမံၤဒီး အမိၣ်သးန့ၢ်လါလဲလီၤမးဒီး တၢ်မၤဝဲပှဲၤထီၣ်သၢနွံဒီး အတၢ်ဆိကမိၣ်လၢအဂၤတထီၣ်လၢၤဒီး တၢ်ကတၢၢ်ဝဲသၢနွံန့ၣ်, အဃိန့ၣ် လွံၢ်နွံမ့ၢ်ပှဲၤမး ပကဟ့ၣ်အီၤလါလဲမး အဃိန့ၣ် အဝဲစံၣ်လီၤမၢ်ပာ်, န့ၣ်ဘျီန့ၢ်ဘၣ်လၢစ့ကျိာ်ဝဲလဲၣ် န့ၢ်ဘၣ်လၢလါမုၢ်လါလဲဘၣ် န့ၣ်ဘျီန့ၣ် ထူဖျဲးကနၤန့ၣ် တပူၤဒီးဘၣ်ဃုထၢထီၣ်ဒီး တၢ်အိၣ်ဖှိၣ်သရၣ်လၢအသီဒီးမ့ၢ်တၢ်န့ၣ် တၢ်အိၣ်ဖှိၣ်ဖိကဆိကမိၣ်ဝဲ, အဃိန့ၣ်ဒီး တၢ်ပတဲတ့ၢ်မးဒီး တၢ်အိၣ်ဖှိၣ်သရၣ်တဂၤန့ၣ်ဒီး အသီတဂၤန့ၣ်ဒီး အဝဲဒၣ် မိၣ်သးလီၤကီလါလဲမး လါလဲလါဒိၣ်ဒီး အဝဲမၤဝဲတဘၣ်ဒီး အဃိန့ၣ် မၤဝဲပှဲၤထီၣ်သၢနွံဘျီဒီး အဝဲန့ၣ်စံၣ်ဖျိးဖးထီဒီး န့ၢ်လၢလါလဲ စ့ဘူးစ့လဲဝဲသ့ဧါနီၤ, အဃိန့ၣ်ဒီး တၢ်တဲခါအံၤဒီး ပတဲလီၤနံၤလီၤအ့ၣ်လိာ်သး အဃိန့ၣ်ဒီး လီၢ်ခံကတၢၢ်နီၤ တၢ်တဲတယုၢ်ကတၢၢ်ဝဲဖဲန့ၣ် မ်သုကအိၣ်ဆူၣ်အိၣ်ချ့ ကိးနီၢ်ဂၤဒဲးန့ၣ်တက့ၢ်. တၢ်ဘျုးဒိၣ်မး.